ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢကိးဒံကိးဒဲးနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. တနံၤညါကရဲဆိတၢ်မၤအိၣ်အါတစဲးအဃိန့ၣ်ဒီး ကလဲၣ်လီၤန့ၢ်သုဆိဒီး တၢ်ဆၢကတီၢ်တအိၣ်ဒီးနီၤ, လဲၣ်လီၤန့ၢ်သုလၢမူအါထီၣ်တနၣ်ရံၣ်ခံနၣ်ရံၣ်နီၤ. မ့မ့ၢ်လၢဒီပုၢ်ဒီဝဲၢ်လၢ အိၣ်လၢ Australia သ့ၣ်တဖၣ်န့ၣ် ကမံလံနီၤ. တနီၤနီၤ ခဲမုၢ်ဆ့ၣ်တၢ်မၤတအိၣ်ဘၣ်မး လၢယအိၣ် Melbourne န့ၣ် ကဲဝဲဒၣ် တနံၤညါလါထီၣ် 4 သီမးနီၤ, 11 လါ 2025 မးနီၤ. ခဲမုၢ်ဆ့ၣ်န့ၣ် ကခီဃီၤဝဲဒၣ် မ့ၢ်လၢတနံၤညါလါထီၣ် 3 သီ ကမၣ်ဝံသးစူၤ, တနံၤညါလါထီၣ် 3 သီ အဝဲဒၣ် 11 လါ 2025 မးနီၤ. ခဲမုၢ်ဆ့ၣ်န့ၣ် ကခီဃီၤဝဲဒၣ် ယအိၣ်န့ၣ်နီၢ်ကီၢ်န့ၣ် ခီဃီၤလံမး လါထီၣ် 4 သီ 11 လါ 2025 န့ၣ် ကဲဒၣ် Melbourne Cup နီၤ. တၢ်လၢ Melbourne Cup န့ၣ် တနံၣ်တဘျီပှၤနီ ဒုးစံၣ်ပြၢဝဲဒၣ်ကသ့ၣ်မးနီၤ. အဃိန့ၣ် ဝဲဒၣ်ပတၢ်မၤတအိၣ်ဘၣ် တၢ်မၤပံးမးနီၤ. ခဲမုၢ်ဆ့ၣ်ဝဲတၢ်မၤပံး ပှၤလၢချုးဒးသ့ၣ်တဖၣ်ဒုဒီး ကလဲၤကွၢ်ဝဲဒၣ်ကသ့ၣ်ဃ့ၢ်ပြၢမးနီၤ စံၣ်ပြၢ. နာ်က့ ပှၤလၢအိၣ်ဒီးကသ့ၣ်လၢ ပှၤအိၣ်ထူလံၤကီၤလၤဝါဖိသ့ၣ်တဖၣ်မး အဝဲဒၣ် အသ့ၣ်ဒုးစံၣ်ပြၢကသ့ၣ်န့ၣ် မ့ၢ်နၢၤန့ၣ် န့ၢ်ဘၣ်စံးအါမးနီၤ. ကဲဒၣ်တၢ်မၤသ့ၣ်နီၣ်ထီၣ်တနံၣ်တဘျီ ဘူၣ်ဖးဒိၣ်ပှဲၤဖးဒိၣ်တခါအံၤလီၤမးနီၤ. ယတလဲၤကွၢ်ဝဲ ယအိၣ်ခိးကွၢ်လၢ TV လီၤ ယတခီဘျီမးနီၤ. Okay နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် မ့မ့ၢ်လၢကီၢ်ကၠီၣ်တဲၣ်တပၤဒီးလါထီၣ် 3 သီနီၤ, တနံၤဒီးအဝဲ 11 လါ 2025 မ့မ့ၢ်လၢယအိၣ်ဒီးနၣ်ရံၣ်ချ့ 4 နၣ်ရံၣ်အဃိန့ၣ် ယအိၣ်န့ၣ်ခီဃီၤ လါထီၣ် 4 သီလံမးနီၤ 11 လါ 2025. တမံၤတမံၤ တၢ်ကစီၣ်လၢအဲၣ်ဒိးဒုးသ့ၣ်ညါလိာ်သးဒီး အဝဲဒၣ် ဘၣ်ဃးလၢသုးက့လွံၢ်တစဲးဖိမးနီၤ ပကဆၢဂ့ၤဆၢဝါဆိလိာ်သးနီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤနီၤ လီၤယံၤလီၤဘူး အိၣ်ဆူၣ်အိၣ်ချ့နီၤ ကစၢ်ယွၤကဆိၣ်ဂ့ၤသုခဲလၢာ်. အဆိလါစဲကိးဂၤဒဲး ထီၣ်ဖုထီၣ်ဖု အိၣ်ယီၤဘၣ်န့ၣ် အိၣ်ဆူၣ်အိၣ်ချ့ကိးဂၤဒဲးန့ၣ် ကီယမံဘၣ်နီၢ်ထံၣ် မ့ၢ်တၢ်ချံလီၤကအိၣ်လၢာ်လံ. Okay ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲဒၣ် တၢ်ကစီၣ်လၢယအဲၣ်ဒိးတဲကျၢၤသုန့ၣ် ပှၤဟ့ၣ်ယၤတၢ်ကစီၣ်တနံၤညါလီၤမးနီၤ. အဝဲ ကမျၢၢ်ဖိလၢတူၢ်ဘၣ်တၢ်သ့ၣ်တဖၣ် အဝဲဆဲးကျိးယၤ လၢအိၣ်ဝဲဒၣ်လၢသုးက့လွံၢ် လၢအိၣ်သူၣ်လိာ်သးလၢပလီပလီ လၢဘျံးတကပၤမးနီၤ. အဃိန့ၣ် အဝဲတဲဝဲဒၣ်ဒ်အံၤမး တနံၤညါအံၤ လါထီၣ် 3 သီနီၤ ဖဲမုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ်ခါန့ၣ် လၢ KNDO မးနီၤ အဝဲဒၣ် သုးရ့ၣ်နွံ အသုးရ့ၣ်ခိၣ်န့ၣ် ပှၤကိးအမံၤလၢကၠီၤထိ အပှၤသ့ၣ်တဖၣ်န့ၣ်မးနီၤ နုာ်လီၤဖီၣ်ဝဲဒၣ်သုး ဖီၣ်န့ၢ်ဆူၣ်ဝဲဒၣ်သုးလၢကမျၢၢ်ကျါမးနီၤ. ကမျၢၢ်အိၣ်ဝဲဒၣ်လၢပလီပလီလၢဘျံးတကပၤန့ၣ်မးနီၤ. အဃိန့ၣ် ကမျၢၢ်န့ၣ် တနီၤနီၤတအဲၣ်ဒိးကဲသုးဘၣ်မးနီၤ. တၢ်ကီတၢ်ခဲအိၣ်ယံၤ ဘၣ်လုၢ်အီၣ်ဟံၣ်ဖိဃီဖိဒၣ်နီၤ. အဃိန့ၣ် အဝဲသ့ၣ်နုာ်လီၤဖီၣ်သုးန့ၣ် တမၤဝဲလၢ တၢ်ဃုထၢမဲဝဲလၢပူၤကွံာ်န့ၣ် ဆိကမိၣ်ကမၤလၢမဲမး ဘၣ်ဆၣ်နာ်က့ဟဲတမၤဘၣ် လူၤဖီၣ်န့ၢ်ဆူၣ်ဝဲ ဖိဒံဖိသၣ်လၢညါဘီၣ်ဘီၣ် လၢ သးနံၣ်တပှဲၤသ့ၣ်တဖၣ်မ့ၢ်ဂ့ၤနီၤ သးနံၣ်ပှဲၤသ့ၣ်တဖၣ်န့ၣ် ဃ့ၢ်သးနီၤ ဃ့ၢ်ပူၤသးမး. နာ်က့တနီၤနီၤဒုးစံၣ်ပူၤ တနီၤစံၣ်တပူၤဘၣ်. လၢစံၣ်ကျါလူၤဖီၣ်ဝဲလီၤနီၤ ဖီၣ်ဝဲချုးဒီးကၢတံၢ်ဝဲဒၣ်နီၤ. အဃိန့ၣ်ဒီး အသ့ၣ်ဖီၣ်ဝဲဒၣ် အဝဲ ကမျၢၢ်လၢအိၣ်သူၣ်လိာ်သး အိၣ်ဆိးလီၢ်ကျဲလၢပလီပလီသ့ၣ်တဖၣ်တၢ်လီၢ်လၢဟီၣ်ကဝီၤလၢဘျံးန့ၣ်မးနီၤ. အဃိန့ၣ် ချုးဝဲဒၣ်အဂၤ 20 ဘျဲၣ်, 20 ပှဲၤဂၤ ဒုးသ့ၣ်ညါဝဲနၢ်ဟူအဂၤ 20 ဘျဲၣ်မးနီၤ. အဃိန့ၣ် ခဲခဲန့ၣ် KNDO သုးရ့ၣ်နွံနီၤ အဝဲတၢ်ဟူးတၢ်ဂဲၤနီၤ. ဘၣ်ဆၣ်နာ်က့န့ၣ် ယနၢ်ဟူတၢ်ကစီၣ်တနီၤ ကမျၢၢ်တဲဝဲဒၣ်ဒုးတနီၤတဲဝဲဒၣ်လၢ အသ့ၣ်ဖီၣ်သုးန့ၣ် KNU KNLA ဖီၣ်သုးန့ၣ် အါတက့ၢ်လၢခဲခဲန့ၣ် အသ့ၣ်ဆှၢဃီၤဝဲဒၣ်လၢ အဝဲသုးက့ဃု လၢသုးက့နွံဘၢၣ်စၢၤလၢကီးကရံးတၢ်ဒုးသ့ၣ်တဖၣ်အံၤမးနီၤ. အသ့ၣ်ဆှၢထီၣ်ဝဲဒၣ်လၢန့ၣ် အဃိန့ၣ် သုမ့ၢ်မၤဒ်န့ၣ် ထံဖိကီၢ်ဖိကမျၢၢ်လၢသုဖီၣ်သုးခဲခဲန့ၣ် သုမ့ၢ်တဟ့ၣ်တၢ်မၤလိဘၣ် သုဆှၢထီၣ်တဘျီဃီတၢ်ဒုးပျီဒီး တလီၤဆီဒီးသုလဲၤမၤသံဝဲဒံးဘၣ်ဖိဘၣ်လီၤ. အဝဲန့ၣ် အဲၣ်ဒိးတဲသုမးနီၤ. အဃိန့ၣ် ကွၢ်မၤကွၢ်မၤ ယအဲၣ်ဒိးတဲမးနီၤ. အဝဲဘၣ်မနုၤဃိလဲၣ်န့ၣ် ကမျၢၢ်န့ၣ် တူၢ်ဘၣ်တၢ်ဖးဆါညါခဲ ကမျၢၢ်တဲမၤယါတကြၢးဘၣ်မးနီၤ ပတအဲၣ်ဒိးကဲအီၤမၢန့ၢ်ဆူၣ်ဘၣ် လၢမ့ၢ်ကွၢ်လၢပယီၤတပၤဟဲနုာ်လီၤ ထၢတၢ်ဖိတၢ်သွဲ ဃ့တၢ်ဖိတၢ်သွဲနီၤ ကမျၢၢ်ဘၣ်ဟ့ၣ် တဟ့ၣ်ဘၣ်အိၣ်တသ့က့ဘၣ် ဟ့ၣ်ဒီးတအိၣ်လၢၤက့ဘၣ် ကဘၣ်ဟ့ၣ်အဂီၢ်န့ၣ် ကမျၢၢ်န့ၣ်တၢ်ကီတၢ်ခဲမး ခီဒၣ်လၢ KNU ကရၢမိၢ်ပှၢ်တကျးထီၣ်ဒီး အသုးမုၢ်သံၣ်ဘိသ့ၣ်တဖၣ် ဆိကမိၣ်လၢကတြီပဒီ ကမၤစၢၤထံဖိကီၢ်ဖိကမျၢၢ် တမ့ၢ်ဒီး လဲၤနုာ်လီၤဖီၣ်ထးအီၣ်သုးဒီး ထံဖိကီၢ်ဖိကမျၢၢ်ဒုဒီး တယာ်တခိၣ်တၢ်မဲတဘၣ်ဒီးမ့ၢ်နီၤ ကဲတမုာ်ဘၣ်ဒီး စံၣ်တဝးလူၤဖီၣ်ဒီး ပှၤဖီၣ်မ့ၢ်ချုးပှၤမၤဒၢၣ်ပၠး ပှၤကၢဃာ် ခဲခဲန့ၣ် အဝဲသ့ၣ်ဖီၣ်ဝဲဒၣ်ချုးအဂၤ 20 ဘျဲၣ်နီၤ အဝဲန့ၣ် သုးရ့ၣ်နွံ KNDO သုးရ့ၣ်နွံပှၤမးနီၤ ကၠီၤထိ အသုးရ့ၣ်ခိၣ်မံၤလၢကၠီၤထိ လၢသုးက့လွံၢ်တပၤမးနီၤ လၢဘျံးတၢ်ပၢ ကိးဝဲဒၣ်လၢ ပလီပလီလၢ အိၣ်သူၣ်လီၤသးအဟံၣ်ဃီတၢ်လီၢ်တဝီလၢန့ၣ်မးနီၤ ဖီၣ်ဝဲဒၣ်ပှၤကမျၢၢ်ဖိလၢန့ၣ် ဒီးကဆှၢထီၣ်ဖဲလဲၣ်ဒုးတဲတဘၣ်ဘၣ်မးနီၤ အါတက့ၢ်လၢကမျၢၢ်န့ၣ်တယာ်ဝဲခဲခဲန့ၣ် တၢ်ဒုးတၢ်ယၤဆူၣ်လၢသုးက့ဃု လၢကီးကရံးတပၤန့ၣ်ဒုး ပှၤကဆှၢထီၣ်ဖဲန့ၣ်လီၤ. ဘၣ်မနုၤဃိလဲၣ်န့ၣ် ယသ့ၣ်ညါဘၣ်ဖဲ အပူၤကွံာ်မဟါ လၢ KNLA သုးန့ၣ် တနီၤနီၤ အဝဲသ့ၣ်သ့ၣ်ညါလီၤသးဒီး သုးခိၣ်ဒံဝါအိၣ်က့ၤ, သုးခိၣ်ဒံဝါန့ၣ် လၢညါအိၣ်လၢ KTLA ဆၣ်ကဆီသုးတရူးပှၤဝဲလၢ လၢခံလီၤအဝဲ သုးရ့ၣ်လွံၢ်န့ၣ်မးနီၤ, သုးရ့ၣ်သၢမ့ၢ် ယသးပ့ၤနီၣ် အဝဲသုးခိၣ်ဆၣ်ကညီသုးရ့ၣ်န့ၣ်မးနီၤ, အဝဲအိၣ်ဖဲန့ၣ် ဖဲ ခ့တးခါန့ၣ်နီၤ, အဃိန့ၣ် KNU လဲၤဝဲတံၢ်လီၤဖီၣ်ချုးဝဲသ့ၣ်ပှၤ အဂၤပှဲၤဆံလဲၣ် တၢ်တဘျီသုနီၤဒံးဧါ, သုးခိၣ်ဒံဝါဒၣ်ပှၤန့ၣ်မးနီၤ, မ့ၢ်ဂၤ 20 အ 30 အနီၣ်လၢၤဘၣ်နီၤ, အဝဲတၢ်တဘျီန့ၣ် သုးခိၣ်ဒံဝါ KTLA န့ၣ် ပှၤဆှၢထီၣ်အဝဲသ့ၣ်လၢကီၢ်ကရ့ၣ် အဝဲန့ၣ်သုးက့လွံၢ်ပှၤဖီၣ်ဘျီန့ၣ် လဲၤဆှၢထီၣ်လၢကီၢ်ကရ့ၣ်, ဘျီန့ၣ် လဲၤခးတၢ်ဖဲန့ၣ်တဘျုးနံၣ်ညါ, ပှၤန့ၣ်ဘၣ်ဒိအိၣ်, မ့ၢ်သံဒုတသ့ၣ်ညါဘၣ်, လၢတကိးဖိလၢ KNLA တဲပၠးန့ၣ်, ခဲသုးခိၣ်ဒံဝါန့ၣ် တဲဝဲဒၣ်လၢဘၣ်တၢ်ပျၢ်အီၤလံ, ပှၤကဒုးက့ၤက့ၤဒၣ်လၢသုးက့လွံၢ် ခးတၢ်လၢကီၢ်ကရ့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးအဘျီအါလံမးနီၤ, အပှၤသ့ၣ်ဘၣ်ဒိအိၣ်က့ၤဘျီဒုန့ၣ် အးလီၤကျိဝၢ်လၢာ်လံတဲဝဲ, ပှၤတဲပၠးမးနီၤ, အးလီၤကျိဝၢ်ဝံၤန့ၣ် ကဟဲက့ၤကဒါသုးက့လွံၢ်, ဟဲက့ၤလၢသုးက့လွံၢ်န့ၣ် ခီဃီၤလၢသုးက့ဃုဒီးသုးက့လွံၢ်ဘၢၣ်စၢၤလၢ ယ့တကပၤသ့ၣ် အဝဲဒၣ်အိၣ်ဖဲန့ၣ် အိၣ်ဒီးသုးခိၣ်အဲၣ်စ့ဝါသ့ၣ်ပှၤအိၣ်ဖဲန့ၣ်နီၤ, သုးခိၣ်အဲၣ်စ့ဝါပှၤဒုးဟူးဂဲၤဖဲဖဲန့ၣ်လၢဒဝဲၢ်တၢ်ပၢမး, မီၣ်လမံၤတၢ်ပၢဒၣ်ဧါ, လၢ တၢ်လီၢ်ဖဲဖဲန့ၣ် ယကိးမံၤတဘၣ်ဘၣ်တဲပၠးယၤန့ၣ်နီၤ, အဝဲပှၤသုးဖိန့ၣ် ယတကွဲးနီၣ်ဘၣ်ဘၣ်, ဖဲန့ၣ်ဘျီန့ၣ် သုးခိၣ်ဒံဝါဒီးပှၤန့ၣ် သုးခိၣ်အဲၣ်စ့ဝါကိးတံၢ်ဒီး ကိးတံၢ်လီၤဒီး ပှၤတပျၢ်အီၤလၢၤဘၣ်, ပှၤမၢခးတၢ်ဒီး ကၢ်တဲဒီးခးတၢ်လၢကီၢ်ကရ့ၣ်ဝံၤလံဒီး တသံဘၣ်အိၣ်တ့ၢ်ဒီး ကက့ၤကဒါလၢဖိမါအိၣ်လၢသုးက့လွံၢ်ဒီး သုးခိၣ်အဲၣ်စ့ဝါကိးတံၢ်ဒီး ဘၣ်ခးဒီးတၢ်ဒီးပျၢ်ဒီး အိၣ်တ့ၢ်လၢသုးခိၣ်အဲၣ်စ့ဝါန့ၣ် သုးခိၣ်ဒံဝါဒီးပှၤသ့ၣ်တဖၣ်န့ၣ်, အဃိန့ၣ် ယဆိကမိၣ်န့ၣ် ခဲခဲလၢ KNDO သုးရ့ၣ်နွံအဝဲဖီၣ်တၢ်သုးန့ၣ်လၢ အဝဲဒၣ် ပလီပလီၢ်နီၤ လၢအဝဲဒၣ်ဘျံးတကပၤဒီး ကဆှၢထီၣ်ဝဲဒၣ်လၢတၢ်ဒုးပျီလီၤ ပှၤတယာ်ဒ်မးနီၤ, ဘၣ်န့ၣ်ပှၤလၢဘၣ်တၢ်ဖီၣ်သ့ၣ်တဖၣ်အမိၢ်ပၢ်န့ၣ် ကိးဂီၤဒၣ်လၢအဖိဂီၢ်ဒိၣ်မး, အဖိလံၤတနီၤတအဲၣ်ဒိးကဲသုးဘၣ်, ပှၤမၢန့ၢ်ဆူၣ် ပှၤမ့ၢ်တဟ့ၣ်တၢ်တဲလိာ်တၢ်ဒုးတၢ်ယၤအဂ့ၢ်အကျိၤနီတမံၤဘၣ်ဒီး ဖိဒုးကသံဃီလီၤလီၤလီၤဒီးမးနီၤ, ခဲတၢ်ဒုးဖးဆူၣ်ညါမးနီၤ, အဃိန့ၣ် ဒုၣ်ဒါပယီၤန့ၣ် ထီၣ်တဖိအါထီၣ်ဒံးဧါနီၤ လၢ KNU KNLA တဘၣ်လိၣ်အါထီၣ်သုးဂံၢ်ဘါဒ်န့ၣ်မးနီၤ, အဝဲန့ၣ်အဲၣ်ဒိးတဲကျၢၤသုဒ်န့ၣ်, အဃိန့ၣ် ခဲခဲဒုးယထံၣ်တၢ်ဂီၤတဘ့ၣ်မးနီၤ, အဝဲသုကထံၣ် video clip လီၤတခါမ့ၢ်ဧါ, ဖဲ မဟါကတနံၤလၢလ့က့ၢ်ကီးန့ၣ် အဝဲဒၣ် ခီဘြၣ်သုးကျိၤ ဒၣ်ဘီဒီးပှၤသ့ၣ်တဖၣ်မၤန့ၢ်ဝဲဒၣ်ပယီၤတၢ်စုကဝဲၤဒီဒူၣ်ယမ့ၢ်ဧါ, သုးခိၣ်ဒၣ်ဘီဒီးအစုဒုးဘျါလံ, ဆိကမိၣ်ဘျါန့ၣ်ဘျါတဂ့ၤဘၣ်နီၤ, အဝဲအစုန့ၣ် ဘၣ်ဒိမးနီၤ, ဘၣ်အစုနၢၣ်ခံန့ၣ် ဖးနးညါဖးဆါညါ, တၢ်မ့ၢ်တၢ်လၢကကၠီၤတၢ်ဃၢဂီၢ်ဒီးတန့ၢ်လၢၤဘၣ်, ကဘၣ်ကၠီၤတၢ်ဖဲဘၣ်တၢ်အလၢဖှံလီၤ, အစုန့ၣ်ဘၣ်ဒိ အဝဲန့ၣ်ဒီး ဖဲဝီၤလံၤတၢ်ဒုးကဲထီၣ်လၢပူၤကွံာ်န့ၣ်မးနီၤ, အဃိန့ၣ် ဝဲလီၤမၢ်တတီၤဒံးဧါ, ခဲဟဲက့ၤပၢထီၣ်ကဒါ, အစုန့ၣ် နတဘျါဒံးဘၣ်ဆိကမိၣ်န့ၣ် ဘၣ်ဒိဖးဆါညါ, အဃိန့ၣ် တမံၤတမံၤဒီပုၢ်ဒီဝဲၢ်သ့ၣ်တဖၣ်နီၤ ယအဲၣ်ဒိးတဲလၢသုမ့ၢ်ထၢသုးထၢသံၣ်အီၤဒုဒီး မၤအီၤလၢ တယုၢ်ဝံၤတကနၤယၤနီၤ, အဝဲလဲၤထၢအီၤလၢတၢ် ဘၣ်ဘျိးဘၣ်ဒါယၤအဲၣ်ဒိးတဲနီၤ, မၤဒ်န့ၣ်ကမျၢၢ်န့ၣ် တူၢ်ဘၣ်တမုာ်ဘၣ်, ကမျၢၢ်န့ၣ် ဆှၢတၢ်ကစီၣ်, ပဆိကမိၣ်သးလၢတဲဒၣ် ကဒီပဒၢ ကဒီတဒၢကမျၢၢ်ဒီး သုဟဲဒၣ်ဟဲဖီၣ်န့ၢ်ဆူၣ်သုးယၤနီၤတဘၣ်အီၤမး, ပှၤစံၣ်လၢလူၤဖီၣ်န့ၣ်မး, ကဲသးဒ်န့ၣ်ဟီဒု အသုးဂံၢ်ဘါတအိၣ်ဘၣ်ဖးနးညါ, မ့မ့ၢ်ပိၢ်စၢ်ဒံးမး ယအဲၣ်ဒိးတဲမးနီၤ, အဃိန့ၣ် ခဲခဲအံၤ ပကထံၣ်ဘၣ်စ့ၢ်ကီးလၢမဟါကတသီခံသီဖဲ လါနိၣ်ဝ့ဘၢၣ် 1 သီနာ်က့ အဝဲသ့ၣ်အိးထီၣ်ဝဲဒၣ်ဃိၣ်လိာ်ကျိခဲဖ့ယ့နီၤ, KNU ခိၣ်နၢ်ကျါမး အိးထီၣ်ဝဲဒၣ် ဃိၣ်လိာ်ကျိခဲဖ့နီၤ, ခဲကဲယဆိကမိၣ်ဒီး ကအိးထီၣ်ဝဲဒၣ်သူမွဲကျိခဲဖ့နီၤ, သူမွဲကျိမ့ၢ်လီၤ ဘဲကျိးကျိခဲဖ့သ့ၣ်မး ကွၢ်လၢကအိးဝဲန့ၣ်နီၤ, တၢ်အဝဲသ့ၣ်ယၤဒီး လိၣ်ဘၣ်တၢ်ဂံၢ်တၢ်ဘါလၢကခးပယီၤမးတဲဝဲနီၤ, အဃိန့ၣ်ဒီး ကွၢ်လၢကအိးဝဲန့ၣ်နီၤ တၢ်သ့ၣ်တဖၣ်ဒီးတဘၣ်ဃးဒီးယၤဘၣ်, တၢ်မ့ၢ်တၢ်ယထံၣ်လီၤယၤန့ၣ် ပမၤတဘၣ်ဘၣ်မ့ၢ်ဧါနီၤ, မ့ၢ်မၤလၢတၢ်မ့ၢ်တၢ်တီဒုဒီး ဂ့ၤဝဲနီၤ, လၢညါ သုးက့လွံၢ်အိးထီၣ်ဒၣ်ခဲဖ့န့ၣ်, အဝဲပဒိၣ်အဲၣ်နၤသ့ၣ်မတၤတဲတကိးဒၣ်လၢ အိးထီၣ်မတၤလဲၣ် အဝဲမတၤလၢ တၢ်ပ့ၤနီၣ်ခဲဖ့သုးက့လွံၢ်ခါန့ၣ် လၢခံတအဘျုးအဖှိၣ်တအိၣ်နီတမံၤမးနီၤ, တုၤလၢခဲ နာ်က့ခဲခဲဒီး အဝဲသ့ၣ်လၢဃိၣ်လိာ်ကျိခဲဖ့ဒီး ကမၤမတၤလဲၣ် ပတဲတဘၣ်က့ဘၣ်ယၤနီၤ, အဝဲအိးထီၣ်ခဲဖ့ဒီးလံ, နီၢ်ကီၢ်န့ၣ် KNU ခိၣ်နၢ်ကျါန့ၣ် တလိၣ်အိးထီၣ်ခဲဖ့ဘၣ်, အကျိၣ်စ့အိၣ်ဒီဒူၣ်လံ, မ့ၢ်မိၣ်သးထုးထီၣ်လၢအသ့ၣ်ကစၢ်ထၢၣ်ပူၤန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ခးပယီၤကျိချံမး ခးတလၢာ်ဘၣ်, အဃိန့ၣ် အဝဲသ့ၣ်အီၤဒုး မၤလၢာ်အီၤကမျၢၢ်လၢထံချၢကီၢ်ချၢကျိၣ်စ့ ဒ်န့ၣ်လီၤ, တမ့ၢ်လၢ အဘျုးအဖှိၣ်နီတမံၤဘၣ် ယကွၢ်ခဲခဲန့ၣ်နီၤ နကွၢ်ဒၣ်လၢခ့ခ့ဖၣ်တပၤ သုက့ၤကွၢ်သုထံၣ်မ့ၢ်ဧါ, ခ့ခ့ဖၣ်နာ်က့ တၢ်သူၣ်ထီၣ်တၢ်လံၣ်အီၣ်လီအီၣ်နီၤ, စကဲမုာ်တၢ်လီၢ်ကျါန့ၣ် သု BGF ပယီၤသ့ၣ်တဖၣ်မၤသ့ဖးမၤလီၤပှီၢ်ဟံၣ်တၢၤဃီတၢၤသ့ၣ်တဖၣ်ဒ်သိးလၢတၢ်အုၣ်ကီၤသးသ့ၣ်တဖၣ်ကလီၤမၢ်န့ၣ်မး, ခီဖျိသးအဝဲသ့ၣ်လံၣ်အီၣ်လီအီၣ်ဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤသ့ၣ်ညါအဃိန့ၣ်ဒီး ကမၤဟးဂူာ်ဟးဂီၤက့ၤဝဲကတဲလၢ ပယီၤသ့ၣ်တဖၣ်ကတဲလၢ တၢ်လီၢ်တၢ်ကျဲသ့ၣ်တဖၣ်တမ့ၢ်တၢ်လီၢ်လၢအဂ့ၤဝါအကြၢးဘၣ်အဃိန့ၣ် ပှၤမၤဟးဂီၤလံမၤဂ့ၤထီၣ်အမံၤသၣ်မး, ဘၣ်ဆၣ်နာ်က့ အသုတၢ်လီၢ်တၢ်ကျဲတချုးလၢမၤဟးဂီၤနာ်က့ ပှၤဒိဃာ်ပှၤရဲၣ်ခီဃာ်ပှၤမၤနီၣ်ဃာ်လၢာ်လံ, ဘၣ်ဆၣ်နာ်က့ အဝဲသ့ၣ်မၤလီၤပှီၢ်ကတဲလၢတကြၢးတဘၣ်အဃိန့ၣ် ပမၤဟးဂီၤက့ၤ, အဃိန့ၣ် တရူးသ့ၣ်တဖၣ်န့ၣ် အဝဲသ့ၣ်ဟးပာ်ကသူၣ်ဝဲခဲခဲနီၤ တၢ်လီၢ်ဝးဝးလီၤ က့ၤဆၢလၢဖးအါတနီၤ က့ၤတုၤလၢဝ့ၢ်တကူၣ်အတနီၤ က့ၤတုၤလၢ ဟးဆၢပြံပြါဝဲလီၤခဲခဲန့ၣ် အဝဲတရူးသ့ၣ်တဖၣ်န့ၣ် ဟးပာ်ကသူၣ်ဝဲ လၢပာ်ကသူၣ်ဘၢသ့ၣ်ပာ်ကသူၣ်လီၤ သဝီဖိတနီၤနာ်က့ ဘၣ်ဟးလူၤပာ်ကသူၣ်စၢၤအဝဲသ့ၣ်စ့ၢ်ကီးမ့ၢ်နီၤ လၢမၠၣ်ဝတံၤစ့ၢ်ကီးကိးတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ လၢ ကမျၢၢ်ဟံၣ်ကပူၤကပၤ ကမျၢၢ်ဟံၣ် ဟးပာ်ဝဲဝးဝးလီၤလၢ တရူးသ့ၣ်တဖၣ်လၢစံၣ်ဖျိးလၢအဝဲဒၣ်ယိၤကီၢ်န့ၣ်ကျါန့ၣ် စံၣ်ဖျိးလီၤလဲၤသးလၢ စၢပူၤန့ၣ်ဒၣ် စၢပူၤလၢစၢပူၤတပူၤအကျါန့ၣ် လၢအိၣ်တ့ၢ်လၢကီၢ်ပယီၤ ကညီကီၢ်သ့ၣ်တဖၣ်ဒီး အသုဟးကၠီၤပြံကၠီၤပြါဝဲဒၣ်ဒ်န့ၣ်မ့ၢ်နီၤ ခီဖျိသးလၢအဝဲသ့ၣ်မံၤဟးဂီၤလံမ့ၢ်ယါနီၤ ဘၣ်ဃးလၢခံခံဖးတၢ်အိၣ်သးဝဲန့ၣ်မ့ၢ်နီၤ အဝဲသ့ၣ်တၢ်အိၣ်သးန့ၣ်အီၤဒီး ယကနၣ်လီၤမး တၢ်နီၢ်ကီၢ်န့ၣ်ဘၣ်ဃးယၤမ့ၢ်နီၤ ပကနၣ် ဘၣ်ဆၣ်န့ၣ်ဒ်သိးလၢ ပတဲအသိးမ့ၢ်နီၤ တၢ်ချံလၢနဖှံလီၤဒီး နကကိးဘၣ်န့ၣ်လီၤနီၤ နဖှံလီၤဒီး မ့ၢ်ဘၣ်လီၤခိၣ်ညၣ်ထံၣ်လၢဂ့ၤဒီး အသၣ်ဟဲထီၣ်က့ၤဝဲန့ၣ်နီၤ နဖှံလီၤဘၣ်လၢ အဝဲဒၣ်မဲာ်ကျါလၢကျါလ့ကျါဒီး တညီဘၣ်နီၤ အဝဲန့ၣ်ဒီး နတအီၣ်ဘၣ်တၢ်တဂ့ၤဘၣ်လီၤ ဒ်န့ၣ်လီၤမ့ၢ်နီၤ နမၤတၢ်ဂ့ၤနထံၣ်တၢ်ဂ့ၤလီၤနီၤ နမၤတၢ်မ့ၢ်တဂ့ၤဘၣ်ဒီး နကဘၣ် တူၢ်ဘၣ်တၢ်တဂ့ၤဘၣ်လီၤမ့ၢ်ဧါ ယအဲၣ်ဒိးတဲဒ်န့ၣ်မ့ၢ်နီၤ အဃိန့ၣ် ခဲခဲအံၤ ဒီပုၢ်ဒီဝဲၢ်သ့ၣ်တဖၣ် ယအဲၣ်ဒိးတဲလၢအိၣ်ဃူအိၣ်ဖိးဂ့ၤနီၤ ကညီဖိသ့ၣ်တဖၣ်နီၤ သူၣ်ထီၣ်သကိးကီၢ်သူလ့ၤအီၤနီၤ တဘၣ်လိာ်ခွဲးတၢ်ဒူၣ်တၢ်ဆၢ ဒီးအ့ၣ်လိာ်ဝါလိာ်သးလၢတဂ့ၤနီၤ သုးခိၣ်ဒးဘီန့ၣ် နစုဘၣ်ဒိနာ်က့ဖးဆါယါနီၤ ဘျါဘျါတဂ့ၤဂ့ၤဘၣ်နာ်က့န့ၣ် ကြၢးအိၣ်ဃူအိၣ်ဖိးနီၤ ယအဲၣ်ဒိးတဲမ့ၢ်နီၤ ကတိၤဆါတဲဆါလိာ်သးနီတခီလၢတဂ့ၤ သုမၤလၢအဂ့ၤကတၢၢ်မၤဟီနီၤ အဃိန့ၣ် KTLA နာ်က့န့ၣ် ကတီၤသးလီၤနီၤ မုၢ်တနံၤပှၤကညီဖိန့ၣ် ဘၣ်မၤသကိးတၢ်လီၤ ယအဲၣ်ဒိးတဲမ့ၢ်နီၤ သူၣ်ထီၣ်သကိးကီၢ်သူလ့ၤ ယအဲၣ်ဒိးတဲမ့ၢ်နီၤ ကတိၤဆါလိာ်သးဒီး ခွဲးတၢ်ဒူၣ်တၢ်ဆၢ ဆိကမိၣ်ဆံးလိာ်သးတဂ့ၤ ယတဲသုထီဘိလီၤနီၤ တၢ်ဒိၣ်အတၢ်ဆံးန့ၣ် မ့ၢ်တၢ်တမံၤဃီလီၤနီၤ နကတ့ထီၣ်ဟံၣ်တၢ်ပာ်ဒိၣ်ဖျၢၣ် ယတဲသုဝံၤလံမ့ၢ်ဧါ လၢၢ်ဖိမဲာ်ဖိ ကဘၣ်ပာ်ကဘၣ်အိၣ် နကမၤထဲဘံလၢ်မံၤလဲၣ်လဲၣ်ဒီး အိၣ်ခဲတလၢၢ်ထံၣ်အီၤ နဆီလီၤတကျၢၤဘၣ် လၢၢ်မဲာ်မ့ၢ်အိၣ်န့ၣ်လီၤပှီၤလီၤ အဃိန့ၣ် အဲၣ်ဒိးတဲလၢ ကြၢးဖီၣ်လိာ်သးစုအိၣ်ဃူအိၣ်ဖိး မၤသကိးတၢ် လၢတၢ်မ့ၢ်တၢ်တီ အဃိန့ၣ်သုဒုးဒုးအီၤ KTLA န့ၣ် ပၢၢ်စၢၤဒၣ်ဝဲလၢအကျိၤအကျဲလီၤနီၤ အဝဲတလိၣ်တဲဆူးတဲဆါတဂ့ၤနီၤ KTLA နာ်က့န့ၣ် ခးတ့ၢ်ဒီးပယီၤလီၤ ဆၢကတီၢ်မ့ၢ်ဘၣ်န့ၣ် ကဘၣ်ခးန့ၣ်လီၤတံၢ်လီၤ ယအဲၣ်ဒိးတဲမ့ၢ်နီၤ အဃိန့ၣ်သုဟူးဂဲၤန့ၣ် ဟူးဂဲၤအီၤတဂၤလၢတနၢ ခါန့ၣ်ပှၤခးလၢတၢ်မဲာ်ညါနာ်က့န့ၣ် KTLA ပှၤအိၣ်လီၤနီၤ အိၣ် လၢကီၢ်ကရ့ၣ်မ့ၢ်ဖဲဖဲန့ၣ် ပ KTLA ပှၤပာ်လီၤ ဘၣ်ဆၣ်နာ်က့န့ၣ် တပာ်ဖျါသးဘၣ်ဟီ အဃိန့ၣ် ယအဲၣ်ဒိးတဲလၢတလိၣ်တဲဆါလိာ်သးဘၣ်ဆၢကတီၢ်ခဲအံၤနီၤ ဘၣ်ဆၣ်န့ၣ် တၢ်တခါလၢသုထၢသုးလၢ ကၠီၤထိသ့ၣ်ပှၤ သုးရ့ၣ်ခိၣ်ကၠီၤထိပှၤလၢသုးရ့ၣ်နွံမး KNDO န့ၣ် သုလဲၤထၢသုးလၢပလီၢ်ပလီၢ်န့ၣ်အီၤဒ်န့ၣ် သဝီဖိမ့ၢ်တူၢ်ဘၣ်တမုာ်ဘၣ် အဲၣ်ဒိးလၢပတဲစဲးဖိနီၤ သုမ့ၢ်အဲၣ်ဒိးထၢန့ၣ် မၤအီၤလၢကကနန ဒုးသ့ၣ်ညါထံထံဆးဆး ပှၤကဲမ့ၢ်တမုာ်ဘၣ်ဒီး ကဘၣ်ရဲၣ်ကျဲၤဒ်လဲၣ် ခီပညီ ဒ်သိးလၢကမျၢၢ်န့ၣ်သးကမုာ်အီၤ ခဲသုမၤတၢ်ဒ်န့ၣ် ထံဖိကီၢ်ဖိကမျၢၢ်တစံၣ်လံ သုလူၤဖီၣ်သုမၤန့ၢ်ဆူၣ်ဒၣ်နီၤ ကမျၢၢ်န့ၣ် အတူၢ်ဘၣ်တမုာ်ဘၣ် တဲဝဲဒၣ်မးဆူၣ်တလၢ အဃိန့ၣ် သုမ့ၢ်လဲၤထၢလၢတၢ်အဲၣ်တၢ်ကွံလၢတၢ်ကတိၤလၢအမုာ်ဒ်ဆိကမိၣ်ဒ်ဒီး ကလဲၤသးတမံၤ သုတၢ်လီၤဂာ်လၢ အဝဲ ကပျးကယၤယါန့ၣ်မးနီၤ အဃိန့ၣ် တနံၤညါလီၤနီၤ လါထီၣ် 3 သီန့ၣ် ဟါလီၤခီန့ၣ် ကမျၢၢ်န့ၣ် ဘၣ်တၢ်ဖီၣ်အဂၤ 20 ဘျဲၣ်လံ နာ်က့အီၤဒ်ဒီး ကဆှၢဖဲလဲၣ်ဒ်ပတသ့ၣ်ညါဘၣ်မးနီၤ ထံဖိကီၢ်ဖိသ့ၣ်တဖၣ်ဒ်န့ၣ် ဒွးဝဲဒၣ်လၢပှၤကဆှၢထီၣ်ဝဲသ့ၣ်လၢ သုးက့ဃုဟီၣ်ကဝီၤလၢသုးက့နွံ လၢတၢ်ဒုးကဲထီၣ်အလီၢ်လၢကီၢ်ကရံယၤလၢ တၢ်လီၢ် တၢ်ဒုးအဆူၣ်သ့ၣ်တဖၣ်န့ၣ်လီၤမးနီၤ ပှၤတယာ်ဒ်န့ၣ်မးနီၤ အဃိန့ၣ် ကမျၢၢ်ဒ်န့ၣ် အဲၣ်ဒိးဝဲဒၣ်လၢသုမ့ၢ်ဖီၣ်အဖိအလံၤဒီး မ့ၢ်ဒုးကဲသုးဒီး ဒုးထီၣ်တၢ်မၤလိကကနန အစှၤကတၢၢ် ခံလါသၢလါဒီး ဒ်သိးလၢမ့ၢ်ဘၣ်ခီဖျိတၢ်ဒုးတၢ်ယၤဒီး ကပူၤဖျဲးဒၣ်တၢ်ကီတၢ်ခဲယါနီၤ အခီပညီန့ၣ် နဖီၣ်လံ နဒုး ဟ့ၣ်အီၤကျိလီၤဒီး ဒုးခးကျိသ့လီၤဒီး နပျဲထီၣ်တၢ်မဲာ်ညါဒီး ကဲထီၣ်ကၠီသးလၢနမၤသံပှၤဒ်အဖိလီၤမးနီၤ အဃိန့ၣ် ကမျၢၢ်န့ၣ် အဲၣ်ဒိးသးလီဝဲလၢ သုမ့ၢ်ဖီၣ်ဒီး ဖီၣ်လၢကကနန ဒီးဟ့ၣ်အီၤတၢ်တဲလိ မုၢ်မုၢ်နီၢ်နီၢ်ဝံၤမး မ့ၢ်ဘၣ်မၢအီၣ်မၢအီၣ် ယန့ၣ်မးနီၤ အဝဲအဲၣ်ဒိးတဲဒ်န့ၣ်အခီပညီ ခဲခဲဒ်တၢ်ကစီၣ်ဒ်အဂုၤအဂၤဒ်လီၤတိၢ်လီၤဆီဒိၣ်ဝဲ အဲၣ်ဒိးတဲကျၢၤသုဒ်န့ၣ်လီၤနီၤ အဃိန့ၣ် တၢ်ခဲလၢာ်ဒ်အဲၣ်ဒိးတဲလၢ တၢ်လၢနမ့ၢ်မၤဂ့ၤတၢ်ဒီး မုၢ်တနံၤဒီး နကဒိးန့ၢ်တၢ်ဂ့ၤလီၤ နမ့ၢ်မၤတၢ်တဂ့ၤတဝါဘၣ် နမ့ၢ်မၤတၢ်တတီတလိၤမုၢ်တနံၤဒီး တၢ်သ့ၣ်တဖၣ်န့ၣ်ကပိာ်နခံလီၤ ယအဲၣ်ဒိးတဲဒ်န့ၣ်မးနီၤ အဂုၤအဂၤဒ်လီၤတိၢ်လီၤဆီဒ်တအိၣ်ဒံးဘၣ် ဘၣ်မနုၤတမူတကိးတနီၤ အဲၣ်ဒိးနၢ်ဟူတၢ်ကစီၣ်ဒ်န့ၣ်အဃိန့ၣ်ဒီး ယတဲပၠးသုလီၤ လီၤတိၢ်လီၤဆီဒိၣ်ဒိၣ်မုၢ်မုၢ်လၢ ပဝဲ KTLA အိၣ်တပၤဒီးတအိၣ်နီတမံၤဒံးဘၣ်မးနီၤ ခဲကဲနီၤ တၢ်အိၣ်သးဂ့ၤလီၤ မ့ၢ်အိၣ်ဒီးပကတဲအါလိာ်သးမးနီၤ တၢ်ကစီၣ် အိၣ်ဆူၣ်ခဲခဲလၢာ်လီၤ သုအဲၣ်ဒိးကနၣ်ဒီးနီၤ ယွၤဆိၣ်ဂ့ၤသုခဲလၢာ် တၢ်ဘျုးလီၤ.